ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်ကိးဒံကိးဂၤဒဲး, အဆိသးခုဒီးစံးဘျုးစံးဖှိၣ် ကစၢ်ယွၤလၢအမူဝဲတဂၤ အဘျုးအဖှိၣ်ဒိၣ်မး, မ်အမံၤဘၣ်တၢ်ဆၢကတီၢ်ပတြၢၤ, မ်အမံၤဘၣ်တၢ်မၤလၤကပီၤ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. တနံၤညါအံၤ, တဂီၤညါအံၤ, မ့ၢ်တၢ်သးခုလၢယဂီၢ်ဒိၣ်မး, လၢကစၢ်ယွၤလၢအမူဝဲတဂၤ ပာ်မူဒံးယၤ, ယအိၣ်မူမးဒံး, မ့ၢ်လၢယွၤအဘျုးအဖှိၣ်အသးတတူာ်ဘၣ်သတးဒီး, နၤယၤ ပတတုၤဒံးလၢတၢ်ဟးဂီၤဂီၤဒံးဘၣ်. ဒီးပတဲဘၣ်ဒံးကစၢ်အကလုၢ်ကထါ, ဒီးပဟ့ၣ်ဂံၢ်ဟ့ၣ်ဘါလိာ်ဘၣ်ဒံးပသးအဃိသတးန့ၣ်, သးခုဒိၣ်မးလီၤ. သးခုဒိၣ်မးလီၤ. တၢ်သးခုလၢကစၢ်ယွၤတၢ်အဲၣ်မ့ၢ်အိၣ်လၢနပူၤန့ၣ်, အဝဲန့ၣ်လၢပှဲၤခဲလၢာ်လံ. တၢ်လၢအဂၤနတလိၣ်နီတမံၤလၢၤဘၣ်. ကစၢ်ယွၤတၢ်အဲၣ်, ဒီးကစၢ်ယွၤအတၢ်ခုကယၤ မ့ၢ်အိၣ်လၢနပူၤထီဘိထီဘိန့ၣ်, တနံၤဒီးတနံၤ တသီတသီ နကသးခု, နကသးဖှံ, နကသူၣ်ကသးခုထီဘိထီဘိလီၤ. အဃိသတးဒီပုၢ်ဝဲၢ်, မ့ၢ်တၢ်သးခုလၢယဂီၢ်ဒိၣ်မး, ဒီးယဆၢမုၢ်လၢသုကသးခု ကိးဆၢကတီၢ်ဒဲး ကစၢ်ယွၤကလိန့ၢ်သုတၢ်ဆိၣ်ဂ့ၤဆိၣ်ဝါ, မ်သုကမၤန့ၢ်အီၣ်ကဲ ပဒုၣ်ပဒါအိၣ်ဆူၣ်အိၣ်ချ့ကိးဒံကွၢ်န့ၣ်တက့ၢ်. တချုးလၢပလဲၤလၢလံာ်စီဆှံအဆၢဒံးဘၣ်န့ၣ်, ပကဃ့ဘါထုကဖၣ်နီၤ. ဟါလ့လူယၤ, ဟါလ့လူယၤ, ဟါလ့လူယၤ. ပၢ်ကစၢ်ဖိကစၢ်သးစီဆှံကစၢ်, ယစံးဘျုးစံးဖှိၣ်ဘၣ်နၤဒိၣ်မးလီၤ. မ်နမံၤဘၣ်တၢ်ဆၢကတီၢ်ပတြၢၤ, မ်နမံၤဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. သးခုဒိၣ်မးလီၤ. နအိၣ်ဒီးယၤ, နလဲၤတၢ်ဒီးယၤ ကိးမုၢ်နံၤကိးမုၢ်နၤ ကိးနၣ်ရံၣ်ဒဲး ကိးဆၢကတီၢ်ဒဲး နဆိၣ်ဂ့ၤယၤ, ဒီးနပာ်မူဒံးယၤလၢပှၤမူသ့ၣ်တဖၣ်အကျါအဃိ, ယသးခုဒီးစံးဘျုးစံးဖှိၣ် နဘျုးနဖှိၣ်ဒိၣ်မးလီၤ. ဆၢကတီၢ်နၣ်ရံၣ် ပကမၤလိသကိးနကလုၢ်ကထါ, မ်နကဖှူယထးခိၣ်တၢ်စံးတၢ်ကတိၤလၢယတဲသ့ၣ်တဖၣ်ကိးဖျၢၣ်ဒဲး, မ်နကဖှူနကလုၢ်ကထါလၢယတဲသ့ၣ်တဖၣ်ကိးဖျၢၣ်ဒဲး, ဒီးကလူလီၤဂာ်လၢဒီပုၢ်ဒီဝဲၢ်ပှၤလၢဒိကနၣ်တၢ်ဖိသ့ၣ်တဖၣ် အသူၣ်အသးပူၤ သူၣ်ကံၢ်သးလဲပူၤ ကိးဖျၢၣ်ဒဲးကသ့အဂီၢ် ဒီးဆိၣ်ဘၣ်ဒီပုၢ်ဒီဝဲၢ်လၢပှၤလၢဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, သးစီဆှံကဒုးနၢ်ပၢၢ်အဝဲသ့ၣ် တၢ်စံးတၢ်ကတိၤလၢယတဲသ့ၣ်တဖၣ်န့ၣ် ကကဲထီၣ်သးတၢ်ဂံၢ်တၢ်ဘါလၢအဝဲသ့ၣ်တၢ်အိၣ်မူပူၤကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်ကိးဒံကိးဂၤဒဲး ကမၤန့ၢ်အီၣ်ကဲပဒုၣ်ပဒါ, ယွၤတၢ်ဆိၣ်ဂ့ၤဆိၣ်ဝါ ယွၤတၢ်အီၣ်ကုၢ်အီၣ်ပှဲၤကလီၤဘၣ်လၢအဝဲသ့ၣ်လၢကိးဒံကိးဂၤဒဲးကသ့အဂီၢ် မၤစၢၤဘၣ်အဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်သးဘိယွၤဆိၣ်ဘၣ်နကလုၢ်ကထါလၢယတဲသ့ၣ်တဖၣ်ကိးဖျၢၣ်ဒဲး, စးလၢခီၣ်ထံးတုၤလၢကတၢၢ်ကျဲၤသးလၢအဂ့ၤဘၣ်ကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်ယၤန့ၣ်တက့ၢ်. လၢကစၢ်ယ့ၣ်ၡူးခရံာ်မံၤဃ့နၤလီၤ ပၢ်မူခိၣ်ဧၢ, အၤမ့ၣ်, အၤမ့ၣ်, အၤမ့ၣ်. သးခု, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. အဝဲန့ၣ်စီၤပီလူးအတၢ်ကွဲးသ့ၣ်တဖၣ်န့ၣ် အဲၣ်ဒိးလၢနၤယၤ ပကဲပှၤဟီၣ်ခိၣ်ဖိန့ၣ် ကဘၣ်သးခု ပတၢ်အိၣ်မူလၢဟီၣ်ခိၣ်န့ၣ် အိၣ်ဒၣ်ခံထံၣ်လီၤ. တၢ်သးခုဒီးတၢ်သးအုးလီၤ. အဃိသတးန့ၣ် တၢ်လၢတၢ်သးအုးန့ၣ် ဟဲခီဖျိသးလၢဒုၣ်ဒါမုၣ်ကီၤလံၢ် လၢ ပကဘၣ်သးခုလၢ ကစၢ်ယ့ၣ်ၡူးခရံာ် အတၢ်ပှ့ၤဝဲဒီးအတၢ်မၤထူၣ်ဖျဲးဝဲလၢလရာ်တၢ်ဖှီၣ်တၢ်နး, ကစၢ်ယ့ၣ်ၡူးခရံာ်ဟ့ၣ်ဝဲအတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်, ဒီးပကဲထီၣ်က့ၤကစၢ်ယွၤဖိမုၣ်ဖိခွါန့ၣ် နၤယၤပအၢၣ်လီၤဒီးပတူၢ်လိာ် ဒီးပနာ်လၢပသးဒီဖျၢၣ်အဃိသတးန့ၣ် ပဘၣ်သးခုလၢပကဲထီၣ်ဘၣ်ယွၤဖိအဃိသတးန့ၣ်, အဃိသတးပဘၣ်သးခု, သးခုလၢကစၢ်အပူၤတဘိယူၢ်ဃီတက့ၢ်. စီၤပီလူးတဲဒၣ်အဃိသတးန့ၣ် ပကဘၣ်သးခုထီဘိထီဘိလီၤ. နမ့ၢ်တသးခုဘၣ်, နမ့ၢ်အိၣ်ဒီးတၢ်သူၣ်အုးသးအုးလၢနတၢ်အိၣ်မူအပူၤန့ၣ်, အဝဲန့ၣ်ဒုး ဒုၣ်ဒါမုၣ်ကီၤလံၢ် ဂုာ်န့ၢ်ဝဲဒၣ်နတၢ်သးခုသ့ၣ်တဖၣ်, လၢကစၢ်ယွၤဟ့ၣ်နၤသ့ၣ်တဖၣ်န့ၣ် ဒုၣ်ဒါမုၣ်ကီၤလံၢ်ဂုာ်ဟံးန့ၢ်ဝဲဒၣ်. အဃိသတးန့ၣ် နတသးခုလၢၤဘၣ်, နသူၣ်ဖှံသးညီတမုာ်လၢၤဘၣ်. ခီဖျိလၢဒုၣ်ဒါမုၣ်ကီၤလံၢ်ဂုာ်ဟံးန့ၢ်ဝဲဒၣ် တၢ်သးခုလၢအိၣ်လၢနပူၤသ့ၣ်တဖၣ်န့ၣ်, အဃိသတးဒီပုၢ်ဝဲၢ်, ဒ်သိးဒုၣ်ဒါမုၣ်ကီၤလံၢ်ဂုာ်ဟံးန့ၢ်ဝဲဒၣ်ပတၢ်သးခုသုတန့ၢ်တဂ့ၤအဂီၢ်န့ၣ်, ကိးမုၢ်နံၤကိးမုၢ်နၤ စံးပတြၢၤကစၢ်ယွၤ, လဲၤတၢ်ကစၢ်ယွၤ, အဝဲန့ၣ် ပကမၤနၢၤဝဲဒၣ် ဒုၣ်ဒါမုၣ်ကီၤလံၢ်လီၤ. ယတၢ်တဲခိၣ်တီတဂီၤညါအံၤန့ၣ် မ့ၢ်ဝဲဒၣ် ယတၢ်တဲခိၣ်တီတဂီၤညါန့ၣ်မ့ၢ်ဒၣ် ထဲယ့ၣ်ၡူးခရံာ်တဂၤ ဟ့ၣ်ပှၤ တၢ်အုၣ်က့ၤခီၣ်က့ၤ, ဟ့ၣ်ပှၤတၢ်မူလီၤထူလီၤယိာ်နီၤ. တၢ်နာ်ယ့ၣ်ၡူးခရံာ်, ယတၢ်တဲခိၣ်တီန့ၣ် တၢ်နာ်ယ့ၣ်ၡူးခရံာ်, ထဲယ့ၣ်ၡူးခရံာ်တဂၤဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးဟ့ၣ်ပှၤတၢ်မူလီၤထူလီၤယိာ်. နၤယၤပတၢ်အိၣ်မူပူၤန့ၣ် ကျဲအိၣ်ထဲတဘိလီၤ. လၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးတၢ်မူလီၤထူလီၤယိာ်အဂီၢ်န့ၣ် ကျဲအိၣ်ထဲတဘိလီၤ ဒီပုၢ်ဝဲၢ်. ကျဲလၢအဂၤန့ၣ်တအိၣ်နီတဘိဘၣ်. အိၣ်ထဲကစၢ်ယ့ၣ်ၡူးခရံာ် အကျဲထဲတဘိ လၢကဟ့ၣ်ပှၤတၢ်အုၣ်က့ၤခီၣ်က့ၤ. အဃိသတးန့ၣ် တၢ်တဲခိၣ်တီန့ၣ် တၢ်နာ်ယ့ၣ်ၡူးခရံာ်နီၤ, တၢ်နာ်ယ့ၣ်ၡူးခရံာ်နီၤ. အဃိသတးန့ၣ် ပကထံၣ်နီၤဖဲ ရိမ့ၤခိၣ် 10 ဆၢဖိ 17 န့ၣ်, မၤသးဒ်န့ၣ်ဒီးတၢ်နာ်ဘၣ်ဃးဒီးတၢ်နါဟူ, ဒီးတၢ်နါဟူန့ၣ် ဘၣ်ဃးဒီးယွၤအကလုၢ်ကထါလီၤ. အဝဲန့ၣ် အခိၣ်သ့ၣ်ဒီပုၢ်ဝဲၢ်, အခိၣ်သ့ၣ်လီၤန့ၣ်, တၢ်နာ်ဘၣ်ဃးဒီးတၢ်နါဟူ, ဒီးတၢ်နါဟူန့ၣ် ဘၣ်ဃးဒီးယွၤအကလုၢ်ကထါလီၤ. ဒီးတၢ်နါဟူန့ၣ် ဘၣ်ဃးဒီးယွၤအကလုၢ်ကထါလီၤ. အဝဲန့ၣ် တချုးလၢပလဲၤဆူ ကစၢ်ယ့ၣ်ၡူးခရံာ်အိၣ်ဒံးဘၣ်န့ၣ် အခိၣ်တီကတၢၢ်န့ၣ် ပကဘၣ်အိၣ်ဒီးတၢ်နာ်, တၢ်နာ်ဒီးဘၣ်ဃးဒီးတၢ်နါဟူ, တၢ်နါဟူန့ၣ်ဘၣ်ဃးကစၢ်ကလုၢ်ကထါ. အဃိသတးန့ၣ် ပကဘၣ်လဲၤဝဲဒၣ်တဆီဝံၤတဆီလီၤ. တၢတဆီန့ၣ် ကဘၣ်လဲၤဆူ တၢ်နာ်, နတၢ်နာ်အိၣ်န့ၣ် နကဘၣ်နၢ်ဟူကစၢ်ကလုၢ်ကထါ, ကစၢ်အကလုၢ်ကထါလၢသရိာ်သရၣ်တဲနၤသ့ၣ်တဖၣ်န့ၣ် နကဘၣ်ကနၣ်ဒီး စိာ်မူစိာ်လဲတၢ်မူပူၤ, ဒီးဖဲနကနၣ်ဆၢကတီၢ်န့ၣ် နကဘၣ်အိၣ်ဒီးတၢ်နာ် လၢနသးဒီဖျၢၣ်ညါ. အဝဲန့ၣ် နတၢ်နာ်မ့ၢ်အိၣ်, တၢ်နာ်ဘၣ်ဃးဒီးတၢ်နါဟူ, ဒီးတၢ်နါဟူန့ၣ် ဘၣ်ဃးဒီးကစၢ်ကလုၢ်ကထါလီၤ. အဝဲန့ၣ် နဘၣ်နၢ်ဟူကစၢ်ကလုၢ်ကထါ, တၢထံၣ်န့ၣ် နဘၣ်နၢ်ဟူဒၣ်ကစၢ်ကလုၢ်ကထါ, ကစၢ်အကလုၢ်ကထါလၢမ့ၢ်နုာ်လၢနပူၤမး, ကစၢ်ယွၤအကလုၢ်ကထါလၢ မ့ၢ်အိၣ်လၢနပူၤမးလီၤ. အဝဲန့ၣ် နတၢ်နာ်ကဒိၣ်ထီၣ်လီၤ. ကစၢ်အကလုၢ်ကထါမ့ၢ်တအိၣ်လၢနပူၤန့ၣ် နတၢ်နာ်ဒိၣ်ထီၣ်တသ့ဘၣ်ဒီပုၢ်ဝဲၢ်. နတၢ်နာ်ဒိၣ်ထီၣ်တသ့ဘၣ်. ကစၢ်အကလုၢ်ကထါမ့ၢ်အိၣ်လၢနပူၤ, ယွၤသးစီဆှံ အစိကမီၤမ့ၢ်မၤလၢနပူၤမးနီၤ, အဝဲန့ၣ်နတၢ်နာ်ကဒိၣ်ထီၣ်ဝဲဒၣ်. ယွၤကလုၢ်ကထါမ့ၢ်အိၣ်လၢနပူၤမး နတၢ်နာ်ကဒိၣ်ထီၣ်လီၤ. အဃိသတးန့ၣ် ပကလဲၤလၢခံဆၢတဆၢန့ၣ် ယိၤဟၣ်ခိၣ် 3 ဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်တဂၤအဃိ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ကစၢ်ယွၤန့ၣ်အဲၣ်ပှၤဒိၣ်ထဲလဲၣ်. ကစၢ်ယွၤန့ၣ်အဲၣ်ပှၤဒိၣ်ထဲလဲၣ်. ကစၢ်ယွၤမ့ၢ်တဲလၢအဲၣ်ပှၤန့ၣ် ဒိၣ်ထဲလဲၣ်ဒီပုၢ်ဝဲၢ်, တဒ်သိးလၢပှၤဟီၣ်ခိၣ်ဖိအတၢ်အဲၣ်ဘၣ်, ကစၢ်ယွၤတအဲၣ်န့ၣ်, ယွၤမ့ၢ်တဲလၢအဲၣ်န့ၣ် ဒိၣ်ထဲလဲၣ်ဒီပုၢ်ဝဲၢ်. အဃိသတးန့ၣ် ကစၢ်ယွၤန့ၣ်အဲၣ်ပှၤဒိၣ်ထဲလဲၣ်, တဒ်သိးလၢပှၤဟီၣ်ခိၣ်ဖိအတၢ်အဲၣ်နီတဂၤဘၣ် ကစၢ်ယွၤတအဲၣ်န့ၣ်. အဃိသတးန့ၣ် ကစၢ်ယွၤအဲၣ်ပှၤတုၤဒၣ်လဲာ်ဟ့ၣ်လီၤဖိခွါ ကစၢ်ယ့ၣ်ၡူးခရံာ် လၢဟီၣ်ခိၣ်, လၢဟဲတူၢ်သံသးလၢနဂီၢ်ဒီးလၢယဂီၢ်, လၢဟဲတူၢ်သံသးလၢနဂီၢ်ဒီးလၢယဂီၢ်, ပှၤလၢအစူၢ်က့ၤနာ်က့ၤဒီးဖိခွါယ့ၣ်ၡူးခရံာ်တဂၤလၢ်လၢ်န့ၣ်, အသုတဟးဂီၤဒံးဒီးကဒိးန့ၢ်ဘၣ် တၢ်မူထူယိာ်လီၤ. အဝဲန့ၣ် တၢ်မူထူယိာ်န့ၣ် တအိၣ်လၢ ပှၤဟီၣ်ခိၣ်ဖိနီတဂၤဘၣ်. တၢ်မူထူယိာ်န့ၣ် အိၣ်ဒၣ်လၢကစၢ်ယ့ၣ်ၡူးခရံာ်အအိၣ်လီၤ. ထဲကစၢ်ယ့ၣ်ၡူးခရံာ်တဂၤလီၤဒီပုၢ်ဝဲၢ်, ပှၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်, ထဲကစၢ်ယ့ၣ်ၡူးခရံာ်တဂၤလီၤ ပှၤလၢဟ့ၣ်ပှၤတၢ်မူထူယိာ်န့ၣ်, ကျဲလၢအဂၤတအိၣ်နီတဘိလၢၤဘၣ်. ကျဲ one way, one way Jesus, ကျဲတဘိလီၤလၢကဆှၢနၤဆူ တၢ်အုၣ်က့ၤခီၣ်က့ၤဒီးတၢ်မူထူယိာ်န့ၣ်, one way Jesus, ကျဲအိၣ်ထဲတဘိလီၤ လၢကဆှၢပှၤဆူ တၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ်, မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤဒီပုၢ်ဝဲၢ်. ကစၢ်ယွၤဟ့ၣ်လီၤဝဲဒၣ်လၢ ဖိခွါယ့ၣ်ၡူးခရံာ်အစုပူၤလၢာ်လံ. အဃိသတးန့ၣ် ကစၢ်ယွၤဟ့ၣ်လီၤဝဲဒၣ်လၢဖိခွါယ့ၣ်ၡူးခရံာ်အစုပူၤလၢာ်လံ. ကျဲအိၣ်ထဲတဘိလီၤ လၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်, ဒီးတၢ်မူလီၤထူလီၤယိာ်အဂီၢ်န့ၣ် ကျဲအိၣ်ထဲတဘိလီၤ. ဘၣ်မနုၤအဃိလဲၣ်, ပမ့ၢ်ကွၢ်က့ၤ ယိၤဟၣ်ခိၣ် 14 ဆၢ 6 န့ၣ် ယ့ၣ်ၡူးစံးဝဲဒၣ်, ယဲဒၣ်အံၤယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်န့ၣ် ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ကျဲအိၣ်ထဲတဘိလီၤ. ကစၢ်ယ့ၣ်ၡူးခရံာ်ဝဲဒၣ်, ယဲဒၣ်အံၤယမ့ၢ်ဒၣ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်န့ၣ် ပှၤတဟဲဘၣ်ဆူ ပၢ်ကစၢ်ယွၤအအိၣ်န့ၣ်နီတဂၤဘၣ်. အဃိသတးန့ၣ် လၢကစၢ်ယ့ၣ်ၡူးခရံာ်အဃိလီၤ. နၤယၤ ပကတုၤဆူ ပၢ်ကစၢ်ယွၤအခီၣ်ထံးမဲာ်ညါအဂီၢ်န့ၣ် လၢကစၢ်ယ့ၣ်ၡူးခရံာ်အဃိလီၤ. အဃိသတးန့ၣ် ကစၢ်ယွၤဟ့ၣ်လီၤဝဲဒၣ်လၢ ကစၢ်ယ့ၣ်ၡူးခရံာ်အစုပူၤ ကျဲထဲတဘိလၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီး တၢ်မူလီၤထူလီၤယိာ်အဂီၢ်န့ၣ်လီၤ. ပကထံၣ်န့ၢ်ဖဲ ယိၤဟၣ်ခိၣ် 3 ဆၢဖိ 15 န့ၣ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤဝဲဒၣ် ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. နၤယၤ ပမ့ၢ်စူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်, ပှၤဟီၣ်ခိၣ်ဖိခဲလၢာ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ကိးဒံးကိးဂၤဒဲးန့ၣ် ကဒိးန့ၢ်ဘၣ်တၢ်မူထူယိာ် ခဲလၢာ်လီၤ. ဒီပုၢ်ဝဲၢ်, အဝဲန့ၣ် သမၢလီၢ်တအိၣ်ဘၣ်ဝဲန့ၣ် ကစၢ်ယွၤ အကလုၢ်ကထါတဲဝဲ အဃိသတးန့ၣ် ပှၤလၢစူၢ်က့ၤနာ်က့ၤ အီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. ယိၤဟၣ်ခိၣ် 3 ဆၢဖိ 15 အဝဲန့ၣ် လီၤတံၢ်လီၤဒီပုၢ်ဝဲၢ်, ပကထံၣ်ကဒီးလၢသီဆဲးဒီး ယိၤဟၣ်ခိၣ် 3 ဆၢဖိ 17 န့ၣ်, ယိၤဟၣ်ခိၣ် 3 ဆၢဖိ 17 နီၤ, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤဖိခွါဆူဟီၣ်ခိၣ်အံၤ ဒ်သိးကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ကစၢ်ယွၤမၢလီၤအဖိခွါ ကစၢ်ယ့ၣ်ၡူးခရံာ် ဆူဟီၣ်ခိၣ်ချၢန့ၣ် တမ့ၢ်လၢကဟဲစံၣ်ညီၣ်ဟီၣ်ခိၣ်ဖိအဂီၢ်ဘၣ်. မ့ၢ်လၢအဝဲကဟ့ၣ်ဟီၣ်ခိၣ်ဖိတၢ်အုၣ်က့ၤခီၣ်က့ၤလီၤ. အဃိသတးန့ၣ် နၤယၤပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ် ဒီးနာ်လၢပသးဒီဖျၢၣ်န့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ ဒီပုၢ်ဝဲၢ်. ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်ဒီးနာ်လၢပသးဒီဖျၢၣ်န့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လီၤ. ထဲယ့ၣ်ၡူးတဂၤလီၤ ကဟ့ၣ်ပှၤတၢ်အုၣ်က့ၤခီၣ်က့ၤ, ထဲယ့ၣ်ၡူးတဂၤလီၤ ကဟ့ၣ်ပှၤတၢ်မူထူယိာ်. အဃိသတးန့ၣ် ပကထံၣ်န့ၢ်ကဒီးလံာ်စီဆှံ ယိၤဟၣ်ခိၣ် 3 ဆၢဖိ 36 န့ၣ်, ယိၤဟၣ်ခိၣ် 3 ဆၢဖိ 36 န့ၣ်, ပှၤလၢစူၢ်က့ၤနာ်က့ၤဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢတစူၢ်တနာ်ဘၣ်န့ၣ် တထံၣ်ဘၣ်တၢ်မူဘၣ်. မ့ၢ်ယွၤအတၢ်သးဒိၣ်န့ၣ်အိၣ်ဝဲဆိးဝဲလၢအလိၤလီၤ. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢန့ၣ် အိၣ်ဒီးတၢ်မူလၢထူလၢယိာ်လီၤ ဒီပုၢ်ဝဲၢ်. ထဲယ့ၣ်ၡူးခရံာ်တဂၤလီၤ ပှၤလၢဟ့ၣ်ပှၤတၢ်မူလၢထူလၢယိာ်န့ၣ်, ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢန့ၣ် အိၣ်ဒီးတၢ်မူလၢထူလၢယိာ်လီၤ. မ့မ့ၢ်ပှၤလၢတစူၢ်တနာ်ဘၣ်န့ၣ် တထံၣ်န့ၢ်ဘၣ်တၢ်မူဘၣ်. ပှၤလၢတစူၢ်တနာ်ဘၣ်န့ၣ် တဒိးန့ၢ်ဘၣ်တၢ်မူလၢထူလၢယိာ်ဘၣ်. ဒီးတကးဒံးဘၣ် အိၣ်ဒီးယွၤတၢ်သးဒိၣ်ထီၣ်. ပှၤလၢတစူၢ်တနာ်ကစၢ်ယ့ၣ်ၡူးခရံာ်န့ၣ် အဝဲန့ၣ်မ့ၢ်ကစၢ်ယွၤတၢ်သးဒိၣ်ထီၣ်လၢအဂီၢ်လီၤ. အဃိသတးန့ၣ် ဒီပုၢ်ဝဲၢ်, မ်ပသုတမ့ၢ်ပှၤလၢ ယွၤသးဒိၣ်ထီၣ်ပှၤတဂ့ၤ. မ်ပကမ့ၢ်ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢပသး ဒီးနာ်လၢပသးဒီဖျၢၣ်န့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဃိသတးပကထံၣ်နီၤဖဲ ယိၤဟၣ်ခိၣ် 14 ဆၢဖိ 1 န့ၣ်လီၤ. ယိၤဟၣ်ခိၣ် 14 ဆၢဖိ 1 န့ၣ်, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ. စူၢ်က့ၤနာ်က့ၤယွၤဒီး စူၢ်က့ၤနာ်က့ၤယၤစ့ၢ်ကီးတက့ၢ်. သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ. စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. အဃိသတးန့ၣ် ဒီပုၢ်ဝဲၢ်, တုၤမ့ၢ်လၢပအိၣ်ဒီး ပနာ်ကစၢ်ယ့ၣ်ၡူးခရံာ် ဒီးပနာ်ကစၢ်ယွၤလၢပသးဒီဖျၢၣ်လံန့ၣ်အဃိသတးန့ၣ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီ တၢ်ခိၣ်ဆူကနၣ်အ့ၣ်ထဲထဲလၢဘၣ်ဆၣ်နာ်က့ ပသူၣ်ဟးဂီၤသးဟးဂီၤအလီၢ်တအိၣ်ဘၣ်. ခီဖျိကစၢ်ယွၤလၢမူဝဲဒၣ် အိၣ်ဒီးပှၤလံ, ဟ့ၣ်ပှၤတၢ်အုၣ်က့ၤခီၣ်က့ၤ ဟ့ၣ်ပှၤတၢ်မူလီၤထူလီၤယိာ်လၢအဃိသတးန့ၣ် ပသူၣ်ဟးဂီၤသးဟးဂီၤအလီၢ်တအိၣ်ဘၣ်. ထဲကစၢ်ယ့ၣ်ၡူးခရံာ်တဂၤန့ၣ်မ့ၢ်နာ်န့ၣ် လၢပှဲၤလံ, သးဟးဂီၤတဂ့ၤ ဒီပုၢ်ဝဲၢ်. တၢ်နာ်လၢနနာ်န့ၣ် စးလၢခီၣ်ထံးတုၤလၢကတၢၢ်န့ၣ် နာ်လၢဂၢၢ်ကျၢၤ, အဝဲနကဒိးန့ၢ်ဘၣ်တၢ်မူလီၤထူလီၤယိာ်သပှၢ်တၢၢ်လီၤ. အဝဲန့ၣ် ကစၢ်ယွၤအကလုၢ်ကထါတဲဝဲဒၣ်နီၤ. အဃိသတး ပကွၢ်ကဒီးလံာ်စီဆှံလၢသီတဆၢဒီး ယိၤဟၣ်ခိၣ် 6 ဆၢဖိ 35 န့ၣ်, ဒီးယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်ကိၣ်မူန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယဲဒၣ်ယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တၢ်တသၣ်ဝံၤလၢၤဘၣ်အသးဘၣ်. ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူလၢၤဘၣ်အသးလၢထံဘၣ်. အဃိသတးန့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ကိၣ်မူလၢနဂီၢ်ဒီးလၢယဂီၢ်လီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်န့ၣ် နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်တၢ်အဲၣ်လၢနသးဒီဖျၢၣ်န့ၣ် ယွၤကလုၢ်ကထါမ့ၢ်အိၣ်လၢနပူၤန့ၣ် တၢ်တသူလၢၤနသးလၢတၢ်နီတမံၤလၢၤဘၣ်. ကစၢ်ယွၤတၢ်အဲၣ်မ့ၢ်အိၣ်လၢနပူၤန့ၣ် နကအီၣ်ကုၢ်အီၣ်ပှဲၤ, နကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးနီၢ်သးလီၤ. အဃိသတးန့ၣ် ဒီပုၢ်ဝဲၢ်, ထဲကစၢ်ယွၤ, ကစၢ်ယ့ၣ်ၡူးခရံာ်တဂၤဧိၤလီၤ. လၢပဂီၢ်န့ၣ် လၢပှဲၤ, ဘၣ်မနုၤအဃိလဲၣ်. ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကိၣ်မူ, ကိၣ်မူလၢနဂီၢ်ဒီးယဂီၢ်, နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်လၢနသး, ဒီးနာ်လၢနသးဒီဖျၢၣ်န့ၣ် နကဒိးန့ၢ်ဘၣ်တၢ်မူလံ. အဝဲန့ၣ်တၢ်မူန့ၣ်အိၣ်လၢကစၢ်ယ့ၣ်ၡူးခရံာ်အအိၣ်လီၤ. ဒီးခံခါတခါန့ၣ် နမ့ၢ်ဒိးန့ၢ်ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်န့ၣ် တၢ်လၢအဂၤန့ၣ်တလိၣ်ဘၣ်နီတမံၤလၢၤဘၣ်. ယွၤတၢ်အဲၣ်မ့ၢ်အိၣ်လၢနပူၤန့ၣ်လၢပှဲၤလံ. ဟီၣ်ခိၣ်တၢ်အဲၣ်တၢ်ကွံ, ဟီၣ်ခိၣ်တၢ်ထူးတၢ်တီၤ, ကျိၣ်ဖိစ့ဖိ လုၢ်ဒိၣ်ပှ့ၤဒိၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့ လၢနဂီၢ်န့ၣ် တမ့ၢ်တၢ်လၢအရ့ဒိၣ်နီတမံၤဘၣ်. အရ့ဒိၣ်န့ၣ် ကစၢ်ယ့ၣ်ၡူးခရံာ်တၢ်အဲၣ်မ့ၢ်အိၣ်လၢနပူၤ, ကစၢ်ယ့ၣ်ၡူးခရံာ် နမ့ၢ်ဒိးန့ၢ်ဘၣ်အတၢ်အဲၣ်နီၢ်နီၢ်လၢနသးပူၤန့ၣ် အဝဲန့ၣ် နကဒိးန့ၢ်ဘၣ်တၢ်မူထူယိာ်လံ. အဝဲန့ၣ် လီၤတံၢ်လီၤဒီပုၢ်ဝဲၢ်, ထဲကစၢ်ယ့ၣ်ၡူးခရံာ်လီၤ. ပှၤလၢဟ့ၣ်နၤတၢ်အုၣ်က့ၤခီၣ်က့ၤသ့န့ၣ်, အဃိသတးန့ၣ် ပကကွၢ်ကဒီးလံာ်စီဆှံလၢသီဆၢဒီး ယိၤဟၣ်ခိၣ် 6 ဆၢဖိ 47 န့ၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. အဝဲန့ၣ်လီၤတံၢ်လီၤဆံးလီၤ. အဝဲန့ၣ်လီၤတံၢ်လီၤဆံးလီၤ ဒီပုၢ်ဝဲၢ်. ပှၤလၢအစူၢ်က့ၤနာ်က့ၤ ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, ကစၢ်ယ့ၣ်ၡူးခရံာ်တဲဒၣ်, ယစံးဘၣ်တဲဘၣ်သုတီတီလိၤလိၤလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်လီၤ. အဝဲန့ၣ် ကစၢ်ယ့ၣ်ၡူးခရံာ်တဲပှၤတီတီလိၤလိၤ, ကျဲလၢအဂၤတအိၣ်နီတဘိလၢၤဘၣ်. ဒ်သိးလၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ်န့ၣ် one way Jesus ထဲကစၢ်ယ့ၣ်ၡူးခရံာ်တဂၤလီၤ. ခ့ပှၤတၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ် ဘၣ်မနုၤအဃိလဲၣ် အဝဲတဲဒၣ် ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤ ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်လီၤ. အဃိသတးန့ၣ် ထဲကစၢ်ယ့ၣ်ၡူးခရံာ်တဂၤလီၤ. ပှၤလၢကဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ် one way Jesus အဃိသတးန့ၣ် ဒီပုၢ်ဝဲၢ်, အဃိသတးန့ၣ် ကစၢ်ယွၤန့ၣ် အဲၣ်ပှၤဒိၣ်မး ဟ့ၣ်လီၤဖိခွါယ့ၣ်ၡူးခရံာ်လၢ ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ကျဲထဲတဘိလီၤ. ကျဲလၢအဂၤတအိၣ်နီတဘိဘၣ်. ကစၢ်ယ့ၣ်ၡူးခရံာ်န့ၣ် ဒ်သိးဒီးပကတုၤဆူပၢ်ကစၢ်ယွၤအအိၣ်န့ၣ် အဝဲဆှၢပှၤကျဲ, နဲၣ်လိာ်ပှၤကျဲ, လၢဟဲလီၤဆူဟီၣ်ခိၣ်ချၢန့ၣ် အဝဲတဲပှၤဘၣ်ဃးလၢတၢ်အုၣ်က့ၤခီၣ်က့ၤအဂ့ၢ် ဘၣ်ဃးလၢတၢ်အုၣ်က့ၤခီၣ်က့ၤအဂ့ၢ်, ဒ်သိးဒီးပတၢ်အိၣ်မူ ပသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ် ကစၢ်ယ့ၣ်ၡူးဟဲလီၤဒီး ဆှၢပှၤဆူပၢ်ကစၢ်ယွၤအအိၣ်န့ၣ်, ပှၤလၢအအၢၣ်လီၤဒီးနာ်လၢပသးဒီဖျၢၣ်န့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လီၤ ဒီပုၢ်ဝဲၢ်. အဃိသတးန့ၣ် ပကထံၣ်န့ၢ်ဒီး ယိၤဟၣ်ခိၣ် 11 ဆၢဖိ 26 န့ၣ်, ယိၤဟၣ်ခိၣ် 11 ဆၢဖိ 26 န့ၣ်, ဒီးကယဲၢ်ပှၤလၢအမူဝဲ ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. တၢ်န့ၣ်နနာ်စ့ၢ်ကီးဧါ. ဒီပုၢ်ဝဲၢ်, ကယဲၢ်ပှၤလၢအမူဝဲ နာ်ယၤန့ၣ် ပအိၣ်မူန့ၣ်ခါန့ၣ် ပတသံဒံးဘၣ်. မ့ၢ်လၢကစၢ်ယွၤဘျုးဖှိၣ်အဃိသတးန့ၣ် ပမူဝဲဒံး. ကယဲၢ်ပှၤလၢအမူဝဲ ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ်, နာ်ယၤပအိၣ်မူဒံးအဃိသတးန့ၣ် ပတသံဒံးဘၣ်အဃိသတးန့ၣ်, ဖဲပအိၣ်မူလၢအခိၣ်န့ၣ် ပှၤလၢအစူၢ်က့ၤနာ်က့ၤဝဲဒၣ် ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် တသံဝဲနီတဘျီဘၣ်တဲဝဲ. လၢကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလီၤန့ၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဃိသတးန့ၣ် တသံနီတဘျီဘၣ်. ကဒိးန့ၢ်ဘၣ်တၢ်မူလီၤထူလီၤယိာ်. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် ကဒိးန့ၢ်ဘၣ်တၢ်မူလီၤထူလီၤယိာ်န့ၣ် တသံဝဲဒၣ်နီတဘျီဘၣ်. အဃိသတးန့ၣ် မ့ၢ်နာ်ယၤပနာ်စ့ၢ်ကီးဧါ. ယဲဒၣ်ယနာ်, ယနာ်လၢယသးဒီဖျၢၣ်ညါ ဘၣ်မနုၤအဃိလဲၣ်, တၢ်မူန့ၣ်အိၣ်လၢကစၢ်ယ့ၣ်ၡူးခရံာ်စုပူၤလီၤ. ပှၤလၢတနာ်ဝဲသ့ၣ်တဖၣ်န့ၣ် အဝဲန့ၣ်ဒုး ဒိးန့ၢ်ဘၣ်တၢ်မူထူယိာ် တၢ်အုၣ်က့ၤခီၣ်က့ၤတသ့ဘၣ်. ထဲပှၤလၢနာ်ကစၢ်ယ့ၣ်ၡူးခရံာ်လီၤ. နမ့ၢ်နာ်ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်န့ၣ် အဝဲန့ၣ် နကဒိးန့ၢ်ဘၣ်တၢ်မူလီၤ. နတထံၣ်ဘၣ်တၢ်သံနီတဘျီဘၣ်. နကဒိးန့ၢ်ဘၣ်တၢ်မူလီၤထူလီၤယိာ်လီၤ. နအိၣ်မူလၢဟီၣ်ခိၣ် နသးသမူမ့ၢ်ဟးထီၣ်ဘၣ်ဆၣ်သနာ်က့ မုၢ်တနံၤလၢကစၢ်ယ့ၣ်ၡူးခရံာ်မ့ၢ်ဟဲက့ၤလီၤန့ၣ် အဝဲန့ၣ် နကဂဲၤဆၢထၢၣ်ကမူထီၣ်က့ၤဒီး နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်ဖဲန့ၣ်လီၤ. ခီဖျိနနာ်တ့ၢ်လံကစၢ်ယ့ၣ်ၡူးခရံာ်လၢနသးဒီဖျၢၣ်လံ. နသံလၢနီၢ်ခိဘၣ်ဆၣ် နီၢ်သးလၢယ့ၣ်ၡူးခရံာ်ဟဲက့ၤလီၤ ထၢက့ၤပှၤစီဆှံန့ၣ် နကပၣ်ဃုာ်လၢအမူသ့ၣ်တဖၣ်အကျါအဃိ, နကပၣ်ဃုာ်လၢအမူသ့ၣ်တဖၣ်အကျါအဃိသတးန့ၣ် ဒီပုၢ်ဝဲၢ်, ထဲကစၢ်ယ့ၣ်ၡူးခရံာ်လီၤ ကဟ့ၣ်ပှၤတၢ်အုၣ်က့ၤခီၣ်က့ၤ, ထဲကစၢ်ယ့ၣ်ၡူးခရံာ်လီၤ ကဟ့ၣ်ပှၤတၢ်မူထူယိာ်. အဃိသတး ပကထံၣ်န့ၢ်ကဒီးလံာ်စီဆှံလၢသီတဆၢဒီး ယိၤဟၣ်ခိၣ် 20 ဆၢဖိ 31, ယိၤဟၣ်ခိၣ် 20 ဆၢဖိ 31 န့ၣ်, ဘၣ်ဆၣ်ဒီးဒ်သိးသုကနာ်လၢယ့ၣ်ၡူးမ့ၢ်ခရံာ် ဘၣ်ဆၣ်ဒီးဒ်သိးသုကနာ်လၢယ့ၣ်ၡူးမ့ၢ်ခရံာ် ယွၤဖိခွါ, ဒီးသုနာ်တၢ်သတးဒီး, ဒ်သိးသုကန့ၢ်ဘၣ်တၢ်မူအထူအယိာ်, တၢ်မူလၢအမံၤဒီး တၢ်အံၤတဖၣ်တၢ်ကွဲးအသးလီၤ. ဘၣ်ဆၣ်ဒီးဒ်သိးသုကနာ်လၢယ့ၣ်ၡူးမ့ၢ်ယွၤအဖိခွါ, ပကဘၣ်နာ်ဒၣ်ကစၢ်ယ့ၣ်ၡူးခရံာ်န့ၣ်မ့ၢ်ဒၣ်ကစၢ်ယွၤဖိခွါ, ဒီးသုနာ်တၢ်သတးဒီး ဒ်သိးသုကန့ၢ်ဘၣ်တၢ်မူလၢအမံၤဒီး တၢ်အံၤတဖၣ်ဘၣ်တၢ်ကွဲးအသးလီၤ. အဃိသတးတၢ်ကွဲးအသးန့ၣ် မ့ၢ်ဝဲဒၣ်တီဝဲ, မ့ၢ်ဝဲတီဝဲလိၤဝဲစီဆှံလီၤ. လၢကစၢ်ယ့ၣ်ၡူးခရံာ်တဂၤလီၤ. ပှၤလၢနာ်ဒီးအၢၣ်လီၤလၢယ့ၣ်ၡူးခရံာ် မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်န့ၣ် ပှၤလၢနာ်တဂၤလၢ်န့ၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးတၢ်မူလီၤထူလီၤယိာ်လီၤ. အဃိသတးန့ၣ် ထဲကစၢ်ယ့ၣ်ၡူးခရံာ်တဂၤလီၤ ကဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်မူလီၤထူလီၤယိာ်န့ၣ်, ပမ့ၢ်ဖးကဒီးလၢယိၤဟၣ်ခိၣ် 8 ဆၢဖိ 31 န့ၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤန့ၣ် သုမ့ၢ်ဝဲဒၣ်ယပျဲၢ်ယဘီၣ်လီၤ. နၤယၤ ခီဖျိလၢပနာ်ဝဲဒၣ်ကစၢ်ယ့ၣ်ၡူးခရံာ်အဃိသတးန့ၣ် နၤယၤန့ၣ် ပကဲဒၣ်ကစၢ်ယွၤအပျဲၢ်အဘီၣ်, ပကဲဒၣ်ကစၢ်ယွၤဖိမုၣ်ဖိခွါလီၤ. အဃိသတးန့ၣ် ပစံးဘျုးကစၢ်ယွၤဒိၣ်မး ခီဖျိလၢ ပတမ့ၢ်ပှၤတီပှၤလိၤပှၤစီဆှံဘၣ်, ပတလၢပှဲၤဘၣ်. လၢကစၢ်ယ့ၣ်ၡူးခရံာ်အသွံၣ်စီဆှံ, လၢကစၢ်ယ့ၣ်ၡူးခရံာ် အတၢ်ဟဲပှ့ၤပှၤအဃိသတးန့ၣ် ပအၢၣ်လီၤဒီးပနာ်လၢပသးဒီဖျၢၣ်အဃိသတးန့ၣ် ပကဲထီၣ်ဝဲဒၣ်ကစၢ်ယွၤအပှၤဃုထၢ, ပကဲဒၣ်ကစၢ်ယွၤအဖိမုၣ်ဖိခွါ, အဃိသတးန့ၣ် ပစံးဘျုးကစၢ်ယွၤဒိၣ်မး, ပစံးဘျုးစ့ၢ်ကီးကစၢ်ယ့ၣ်ၡူးခရံာ်ဒိၣ်မး လၢတၢ်အဲၣ်ဒိးတၢ်သးကညီၤပှၤအဃိ ပကဲထီၣ်ပှၤတီပှၤလိၤ ပှၤစီပှၤဆှံ, တမ့ၢ်လၢပှၤကနီၢ်ကစၢ်ဒၣ်ဝဲ, မ့ၢ်လၢကစၢ်ယ့ၣ်ၡူးခရံာ်အတၢ်ပှၤတီပှၤလိၤပှၤအဃိလီၤ. ပကထံၣ်န့ၢ်ကဒီး လၢအသီတဆၢဒီးနီၤ, ယိၤဟၣ်ခိၣ် 5 အဆၢဖိ 34 န့ၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢစူၢ်က့ၤနာ်က့ၤယကလုၢ်ကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်တၢ်စံၣ်ညီၣ်ဃၣ်ဘၣ်, မ့ၢ်အခီဂာ်ဝဲလၢတၢ်သ့ဆူတၢ်မူအပူၤလီၤ. ပှၤလၢအစူၢ်က့ၤနာ်က့ၤ ပှၤလၢအမၢလီၤယၤ လၢမ့ၢ်လၢ ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤ ပှၤလၢအနၢ်ဟူယကလုၢ်ကထါ ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, နဘၣ်စူၢ်က့ၤနာ်က့ၤကစၢ်ယွၤဒီး ကစၢ်ယ့ၣ်ၡူးခရံာ် အိၣ်ဒီးတၢ်မူလီၤထူလီၤယိာ်, ဝဲန့ၣ် နကအိၣ်ဒီးတၢ်မူလီၤထူလီၤယိာ်လီၤတပူၤဧၢ. ပှၤလၢအမၢလီၤယၤန့ၣ် နမ့ၢ်စူၢ်က့ၤနာ်က့ၤ နကအိၣ်ဒီးတၢ်မူလီၤထူလီၤယိာ်, ဒီးတကးဒံးဘၣ် တၢ်စံၣ်ညီၣ်တဘၣ်နၤဘၣ်, ဒီး နကခီဂာ်ဝဲဒၣ်ဆူတၢ်သ့ဆူတၢ်မူန့ၣ်လီၤ. အဃိန့ၣ် တၢ်သ့တဘၣ်နၤဘၣ်, ဒီးနကဒိးန့ၢ်ဘၣ်တၢ်မူ, အဃိန့ၣ် ထဲကစၢ်ယ့ၣ်ၡူးခရံာ်တဂၤလီၤတပူၤဧၢ, ခ့ပှၤတၢ်အုၣ်က့ၤခီၣ်က့ၤ ဒီးတၢ်မူလီၤထူလီၤယိာ်န့ၣ်. အဃိသတးန့ၣ် ပကထံၣ်နီၤဖဲ ယိၤဟၣ်ခိၣ် 11 အဆၢဖိ 25 န့ၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆီဒီးကမူထီၣ်ဝဲလီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်တဲလီၤလံ ယဲဒၣ်အံၤယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. နအိၣ်မူလၢဟီၣ်ခိၣ် နမ့ၢ်သံလၢဟီၣ်ခိၣ်ဘၣ်ဆၣ်သနာ်က့ တုၤမ့ၢ်လၢကစၢ်ယ့ၣ်ၡူးခရံာ်မၤက့ၤလီၤခံဘျီဘျီ ခံစုတစုန့ၣ် အဝဲန့ၣ်နကမူထီၣ်က့ၤ, နကမူထီၣ်က့ၤ. ဘၣ်မနုၤအဃိနကမူထီၣ်က့ၤလဲၣ်. ခီဖျိနအိၣ်မူလၢဟီၣ်ခိၣ်အဆၢကတီၢ်န့ၣ် နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢနသးဒီဖျၢၣ်အဃိသတးန့ၣ် တုၤမ့ၢ်လၢကစၢ်ယ့ၣ်ၡူးခရံာ်မၤက့ၤကိးပှၤစီဆှံန့ၣ် နကမူထီၣ်က့ၤလီၤ. နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဖဲန့ၣ်လီၤ ဒီပုၢ်ဝဲၢ်. အဃိသတးန့ၣ် မ့ၢ်တၢ်လၢအရ့ဒိၣ်လၢနၤယၤပတၢ်မူပူၤလီၤ. ထဲကစၢ်ယ့ၣ်ၡူးခရံာ်တဂၤလီၤ ခ့ပှၤတၢ်အုၣ်က့ၤခီၣ်က့ၤန့ၣ်လီၤ. ရိမ့ၤခိၣ် 5 အဆၢဖိ 1 န့ၣ် မၤသးဒ်န့ၣ်ဒီး, မၤသးဒ်န့ၣ်ဒီး, တၢ်ပာ်တီပာ်လိၤပှၤလၢတၢ်နာ်သတးဒီး ပဃူပဖိးဒီးယွၤလၢ ပကစၢ်ယ့ၣ်ၡူးခရံာ်အဃိန့ၣ်လီၤ. တၢ်ပာ်တီပာ်လိၤပှၤလၢတၢ်နာ်လီၤ. တၢ်နာ်, တၢ်နာ်ယ့ၣ်ၡူးခရံာ်. နမ့ၢ်နာ်ယ့ၣ်ၡူးခရံာ်လၢနသးဒီဖျၢၣ်န့ၣ် အဝဲန့ၣ် နကဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤဒီး တၢ်မူလီၤထူလီၤယိာ်လီၤ ဒီပုၢ်ဝဲၢ်. တၢ်နာ်လီၤ. တၢ်ပာ်တီပာ်လိၤပှၤလၢတၢ်နာ်, ပကဲထီၣ်ပှၤတီပှၤလိၤန့ၣ် လၢတၢ်နာ်ကစၢ်ယ့ၣ်ၡူးခရံာ်အဃိလီၤ. တမ့ၢ်လၢပနီၢ်ကစၢ်ဒၣ်ဝဲ ပတီပလိၤပစီဆှံအဃိဘၣ်. လၢပအိၣ်ဒီး ပတၢ်စူၢ်တၢ်နာ်လၢပနာ်ဝဲဒၣ်ကစၢ်ယ့ၣ်ၡူးခရံာ်လၢပသးဒီဖျၢၣ်အဃိသတးန့ၣ်, အဝဲန့ၣ် တၢ်ပာ်တီပာ်လိၤပှၤကလီကလီလၢ တၢ်နာ်ကစၢ်ယ့ၣ်ၡူးခရံာ်အဃိသတးန့ၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဒီး တၢ်မူလီၤထူလီၤယိာ်လီၤ. လံာ်စီဆှံလၢအဝဲတဆၢ, ရိမ့ၤခိၣ် 5 အဆၢဖိ 2 န့ၣ်, အဝဲဒၣ်အဃိမ့ၢ်တၢ်နာ်ဒီး ပလဲၤနုာ်ဆူတၢ်ဘျုးတၢ်ဖှိၣ်လၢ ပဆၢထၢၣ်လၢအပူၤအံၤ, ဒီးပသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤလီၤ. အဝဲဒၣ်အဃိမ့ၢ်တၢ်နာ်ဒီး ပလဲၤနုာ်ဆူတၢ်ဘျုးတၢ်ဖှိၣ်လၢပဆၢထၢၣ်လၢအပူၤအံၤ, ဒီးသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤလီၤ. အဝဲဒၣ်အဃိလၢတၢ်နာ် ပလဲၤနုာ်ဆူတၢ်ဘျုးတၢ်ဖှိၣ်, အဃိသတးန့ၣ် ပမ့ၢ်ဒၣ်တၢ်ဘျုးတၢ်ဖှိၣ်, ပှၤလၢအနာ်ဝဲဒၣ် ပကဲထီၣ်ပှၤတၢ်ဘျုးတၢ်ဖှိၣ်လၢကစၢ်ယ့ၣ်ၡူးခရံာ်အဂီၢ်, လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိသတးန့ၣ် နၤယၤ ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိသတးန့ၣ် နၤယၤ ပဒိးန့ၢ်ဘၣ်တၢ်မူထူယိာ်, ပှၤလၢအအၢၣ်လီၤဒီးနာ်လၢအသးဒီဖျၢၣ်န့ၣ် ကဒိးန့ၢ်ဘၣ်တၢ်မူထူယိာ်ကိးဒံကွၢ်ဒဲးလီၤ. အဝဲန့ၣ် ပကဖးဒီးလၢသီတဆၢဒီး လၢသီတဆၢန့ၣ် အ့းဖ့းစူးခိၣ် 2 ဆၢဖိ 8 န့ၣ်, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢ တၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤအတၢ်ဟ့ၣ်လီၤ. ပတုၤလၢတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢပနီၢ်ကစၢ်ဒၣ်ဝဲဘၣ်, မ့ၢ်လၢကစၢ်ယ့ၣ်ၡူး ကစၢ်ယွၤအဘျုးအဖှိၣ်, မ့ၢ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိလီၤ. ပဒိးန့ၢ်ဘၣ်တၢ်မူထူယိာ်န့ၣ်, ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ခီဖျိလၢပနာ် ဒီးပနာ်အီၤလၢပသးဒီဖျၢၣ်အဃိသတးန့ၣ်, ပှၤလၢနာ်အီၤလၢအသးဒီဖျၢၣ်န့ၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်မူထူလီၤယိာ်လီၤ. အဃိသတးန့ၣ် ပတုၤလၢတၢ်အုၣ်က့ၤခီၣ်က့ၤန့ၣ် မ့ၢ်လၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. တမ့ၢ်လၢတၢ်သိၣ်တၢ်သီ ဒီးမုၢ်နံၤမုၢ်သီ တၢ်လၢအဂုၤအဂၤတဖၣ်အဃိဧါ, တၢ်နာ်တဂၤလီၤ. တၢ်နာ် နတၢ်နာ်မ့ၢ်အိၣ်ထဲသိးဒီးသဘၣ်ချံဘျဲၣ်န့ၣ် နသုးကစၢၢ်ကလိသ့, နတၢ်နာ်မ့ၢ်အိၣ်ထဲသိးဒီးသဘၣ်ချံဘျဲၣ်န့ၣ် နသုးကစၢၢ်ကလိသ့အသိးန့ၣ်, နတၢ်နာ်ကစၢ်ယ့ၣ်ၡူးခရံာ်မ့ၢ်အိၣ်လၢနသးဒီဖျၢၣ်န့ၣ်, အဝဲန့ၣ်နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးတၢ်မူလီၤထူလီၤယိာ်လီၤ. အဃိသတးန့ၣ် ဒီပုၢ်ဝဲၢ်, ပကဖးကဒီး လံာ်စီဆှံလၢအလီၢ်ခံဆၢလီၤ. 1 ယိၤဟၣ်ခိၣ် 5 ဆၢဖိ 13 န့ၣ်, တၢ်န့ၣ်တဖၣ်ယကွဲးန့ၢ်သု, ဒ်သိးသုကသ့ၣ်ညါလၢသုအိၣ်ဒီးတၢ်မူအထူအယိာ် လၢသုစူၢ်က့ၤနာ်က့ၤယွၤအဖိခွါအမံၤအဃိလီၤ. အဝဲန့ၣ်တၢ်န့ၣ်တဖၣ်န့ၣ် ယကွဲးန့ၢ်သု ကစၢ်ယွၤတဲဝဲဒၣ် တၢ်န့ၣ်တဖၣ်န့ၣ် ယကွဲးန့ၢ်သု, ဒ်သိးဒီးသုကအိၣ်ဒီးတၢ်မူလီၤထူလီၤယိာ်အဂီၢ်န့ၣ်, လၢသုစူၢ်က့ၤနာ်က့ၤယွၤအဖိခွါတဂၤအဃိလီၤ. အဃိသတးဒီပုၢ်ဝဲၢ်, ထဲကစၢ်ယ့ၣ်ၡူးခရံာ်လီၤ ကဟ့ၣ်ပှၤတၢ်မူလီၤထူလီၤယိာ်, one with Jesus, ကျဲအိၣ်ထဲတဘိလီၤ လၢပကဒိးန့ၢ်တၢ်မူလီၤထူလီၤယိာ်န့ၣ် ကျဲလၢအဂၤတအိၣ်နီတဘိဘၣ်. ညီညီဖိလီၤ ကစၢ်ယွၤမၤန့ၣ်, တူၢ်လိာ်ကစၢ်ယ့ၣ်ၡူးခရံာ်ဒီး ကဒိးန့ၢ်ဘၣ်တၢ်မူထူယိာ်လီၤ. နမ့ၢ်တတူၢ်လိာ်ဘၣ်ဒီး နတဒိးန့ၢ်ဘၣ်တၢ်မူထူယိာ်ဘၣ်. မုၢ်မဆါတနံၤညါ ပှၤဟီၣ်ခိၣ်ဖိတနီၤနီၤ, ကစၢ်ယ့ၣ်ၡူးခရံာ်မ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ်, ကစၢ်ယ့ၣ်ၡူးခရံာ်လၢကဟ့ၣ်ပှၤတၢ်မူထူယိာ်န့ၣ် တနာ်ဒံးဘၣ်အိၣ်ဒီးတနီၤဒံး. အဃိသတးန့ၣ် ယဆၢမုၢ်လၢ်လၢတဂီၤညါဒီးသုကနာ် ဘၣ်မနုၤအဃိလဲၣ်. ယဖးပၠးသုလံာ်စီဆှံဒ်အိၣ်အဖျၢၣ် 10 ဘျဲၣ်ညါ. အဃိသတးန့ၣ် လံာ်စီဆှံသ့ၣ်တဖၣ်န့ၣ် မ့ၢ်တၢ်လၢအမ့ၢ်အတီ, အဃိသတးန့ၣ် ထဲတၢ်နာ်လီၤ. တၢ်နာ်မ့ၢ်အိၣ်လၢနပူၤန့ၣ်, အဝဲန့ၣ် နမ့ၢ်နာ်ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်, လၢယွၤဒုးက့ၤဆၢထၢၣ်က့ၤလၢတၢ်သံ တၢ်သံန့ၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ ဒီပုၢ်ဝဲၢ်, နမ့ၢ်နာ်န့ၣ်, တၢ်နာ်ထဲနာ်ကစၢ်ယ့ၣ်ၡူးခရံာ်လီၤ, နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. အဃိသတးန့ၣ် ယဆၢမုၢ်လၢ်လၢနကနၢ်ပၢၢ်လီၤတဖၣ်န့ၣ် ကျဲအိၣ်ထဲတဘိလီၤ, ညီညီဖိလီၤ, နာ်ကစၢ်ယ့ၣ်ၡူးခရံာ်လီၤ. နာ်ကစၢ်ယ့ၣ်ၡူးခရံာ်တဘိလီၤ. နမ့ၢ်နာ်ကစၢ်ယ့ၣ်ၡူးခရံာ်လၢနသးဒီဖျၢၣ် နကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသပှၢ်တၢၢ်လီၤ. ကျဲလၢအဂၤတအိၣ်နီတဘိဘၣ်. One with Jesus, ကျဲတဘိလၢကစၢ်ပှၤဆူတၢ်မူထူယိာ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဃိသတးဒီပုၢ်ဝဲၢ် ပတၢ်စူၢ်တၢ်နာ်, ပတၢ်ပာ်သူၣ်ပာ်သး, ပတၢ်အိၣ်မူလၢလၢသကဲးပဝး, ပတၢ်အိၣ်မူလၢလၢသကဲးပဝး မ့ၢ်တဘၣ်ဒံးကစၢ်ယွၤအသးဒံးဘၣ်န့ၣ် မ်ပဃုသ့ၣ်ညါက့ၤ လံာ်စီဆှံလၢယတဲနၤသ့ၣ်တဖၣ်န့ၣ် မ်သုကက့ၤဖးလီၤတံၢ်လီၤက့ၤ, မ်သုကက့ၤဖးလီၤတံၢ်လီၤဆဲးက့ၤ, ဒီးသုကထံၣ်န့ၢ်တၢ်မ့ၢ်တၢ်တီ, ဒီးကစၢ်ယွၤတၢ်အဲၣ်တၢ်ကွံ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ, မ်ကစၢ်ယ့ၣ်ၡူးခရံာ်ဘျုးဖှိၣ်ကလီၤဘၣ်လၢသုလိၤ ကိးဒံကွၢ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်အကလုၢ်ကထါ, မ်ယွၤဆိၣ်ဂ့ၤဘၣ်ပှၤလၢအဒိကနၣ်ဖိသ့ၣ်တဖၣ်ကိးဒံကွၢ်န့ၣ်တက့ၢ်. အၤမ့ၣ်.